ဝဲဒၣ် Kezia ဒီးယကဲဝဲဒၣ် KOM board member န့ၣ်လီၤ. ယဆဲးကသံၣ်ဒီသဒၢ ဘၣ်မနုၤဃိလဲၣ်န့ၣ် ယမၤဒၣ်ဒီးပှၤသဝီ, ယဘၣ်ထံၣ်ပှၤကိးနံၤဒဲး, အဃိန့ၣ် တအဲၣ်ဒိးရၤလီၤ COVID တၢ်ဆါလၢပှၤဃၣ်ဃၢၤဘၣ်. လံခံတခါန့ၣ် လၢလါ December မဟိတနံၣ်န့ၣ် ယအိၣ်ဒီး COVID တၢ်ဆါ, လံခံယအိၣ်တဆူၣ်ဘၣ်, အဃိန့ၣ် တအဲၣ်ဒိးလဲၤခီဖျိတၢ်ဆူၣ်တၢ်ဆါန့ၣ်လၢၤဘၣ်. ယအဲၣ်ဒိးဟးဒီးယသကိး, လံခံယအဲၣ်ဒိးဟးလၢထံကီၢ်ဃၣ်ဃၢၤ, အဒိန့ၣ် ယမ့ၢ်အဲၣ်ဒိးက့ၤဟးလၢယိၤကီၢ် မ့တမ့ၢ်က့ၤဟးလၢထံကီၢ်ဃၣ်ဃၢၤန့ၣ် ဘၣ်သ့ၣ်သ့ၣ်ယတလိၣ်ဘၣ် quarantine ဘၣ်, ယမ့ၢ်အိၣ်ဒီးကသံၣ်ဒီသဒၢန့ၣ်. ယဆဲးကသံၣ်ဒီသဒၢ မ့ၢ်ဒ်သိးဒီး တၢ်ဆါတခါအံၤမ့ၢ်ဘၣ်ယၤဘၣ်ဆၣ်သနာ်က့ဒီး ယသုတဆါနးနးကျံၤကျံၤ, နးနးဒိၣ်ဒိၣ် တုၤဒၣ်လၢယကတုၤလၢတၢ်သံတၢ်ပှၢ်တဂ့ၤန့ၣ်လီၤ. ဒီးယဆဲးကသံၣ်ဒီသဒၢဝံၤဝံၤမ့ၢ်အလီၢ်ခံန့ၣ် ယအဲၣ်ဒိးက့ၤကဒါက့ၤလၢတၢ်ဘါယွၤသရိာ်, ဒီးယအဲၣ်ဒိးက့ၤမၤကဒါက့ၤတၢ်အိၣ်ဘှံးနံၤတၢ်မၤလိ, ဒီးယအဲၣ်ဒိးက့ၤသူၣ်ဖှံသးညီကဒီးဖိသၣ်သ့ၣ်တဖၣ် လီၤဆီဒၣ်တၢ်လၢတၢ်ကိၢ်ခါတၢ်မၤလိ လၢအမ့ၢ်ဝဲဒၣ် Noah Camp, ဒီးဒ်န့ၣ်အသိး ယမၤသကိးတၢ်ဒီးယပှၤကလုာ်လၢပှၤတဝၢပူၤ, ယအဲၣ်ဒိးလၢယဒီသဒၢအဝဲသ့ၣ်လၢတၢ်ဆါတခါအံၤစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးလီၤ. ယဆဲးကသံၣ် COVID-19 ကသံၣ်ဒီသဒၢအံၤန့ၣ် မ့ၢ်ဒၣ်လၢယနီၢ်ကစၢ်ဒၣ်ယဲ ဒ်သိးဒီး COVID တၢ်ဆါအံၤသုတဟဲဘၣ်ယၤတဂ့ၤအဂီၢ်, ဒီးဒ်န့ၣ်အသိး ဒ်သိးဒီးယသုတဟ့ၣ်ဘၣ်တၢ်ဆူးတၢ်ဆါယဟံၣ်ဖိဃီဖိအဂီၢ်တဂ့ၤန့ၣ်လီၤ. ဒ်န့ၣ်အသိး ယဆဲးကသံၣ်ဒီသဒၢအံၤမ့ၢ်လၢ ယမ့ၢ်တၢ်အိၣ်ဖှိၣ်ဖိတဂၤ တၢ်အိၣ်ဖှိၣ်သရၣ်တဂၤအသိးန့ၣ်, ယအဲၣ်ဒိးက့ၤဘူၣ်သကိးဘါသကိးက့ၤတၢ်လၢယသရိာ်ပူၤ ဒ်ပဘါတ့ၢ်လံအညီနုၢ်အခီၣ်ထံးအသိး, ဒီးဒ်န့ၣ်အသိး မ့ၢ်လၢတၢ်ဆါတခါအံၤအဃိဒီး ထံကီၢ်ပဒိၣ်ပပှၢ်သ့ၣ်တဖၣ် အဲၣ်ဒိးပာ်ပနီၣ်ဝဲဒၣ်လၢပဆဲးကသံၣ်ဒီသဒၢအနီၣ်ဂံၢ်မ့ၢ်ပှဲၤထီၣ်န့ၣ် ကက့ၤအိးထီၣ်န့ၢ်က့ၤပှၤတၢ်ဘူၣ်တၢ်ဘါအလီၢ်အဃိဒီး ယဆဲးကသံၣ်ဒီသဒၢဝဲအံၤန့ၣ်လီၤ.